Okay, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ကိးသ့ၣ်ကဲထံၣ်လိာ်သး တနံၤညါအံၤန့ၣ် April 15 သီ 2025 တၢ်ကစီၣ်တဘိနီၤ, တၢ်ကစီၣ်တဘိ ယကတဲအဖုၣ်ဖုၣ်လီၤ ယတတဲထီဘၣ်, အဃိဒီးယကတဲတၢ်ဂ့ၢ်တထံၣ်လီၤမး ကဘၣ်ဃးဒီးလၢအမဲရကၤအကိပူၤလီၤမးနီၤ, အမဲရကၤအချၢတမ့ၢ်ဘၣ်, ကဲလၢထံရူၢ်ကီၢ်သဲး တၢ်ဟူးတၢ်ဂဲၤလၢကီၢ်အမဲရကၤပူၤအစံးတပံၤဒိၣ်ဒိၣ်ဘၣ်နီၤ, စးထီၣ်သးအခီၣ်ထံးဒုး ဂဲၤကလံၣ်ပၢ်ကဝ့ၤ ဝ့ၢ်ဝါသးကၢ်ရၣ်တၢ်ခံဂၤအံၤနီၤ, လၢ state ခိၣ်န့ၣ် ဖဲလၢ campaign ဆၢကတီၢ်န့ၣ် Elon Musk ဘျၢလီၤဝဲဒၣ်စ့တစှၤန့ၢ်ဝဲဒၣ်အကကွဲၢ် 200 ဘျဲၣ်, ဒ်သိးပတဲန့ၣ် နီၢ်ကီၢ်ဒီး 200 ဘျဲၣ်မ့ၢ်တကးဘၣ် တၢ်န့ၣ် 300 န့ၣ် တၢ်တၢ်လီၤ မ့ၢ် 300 န့ၣ် စံၣ်တပူၤဘၣ်. ဘၣ်မနုၤဃိလဲၣ် တၢ်လၢဘ့လၢဘါသ့ၣ်အိၣ်ဒံးမးနီၤ, လၢအဝဲသူဝဲဒၣ်လၢ campaign လၢမၤစၢၤဝဲဒၣ် Donald Trump အတၢ်လီၤဆၢၣ်မဲာ်ဆၢကတီၢ်န့ၣ် ဘၣ်မနုၤဃိလဲၣ် တၢ် party တဖုဒီးတဖုနီၤ ပှၤမၤထံရူၢ်ကီၢ်သဲး တၢ်လီၤ campaign ဆၢကတီၢ်န့ၣ် လၢကျိၣ်လၢစ့ရၣ်မးနီၤ, စ့တနီၤလၢကဟဲဝဲဒၣ်လၢကမျၢၢ်ဖိ အ donation တဘး 15 ဘး ကအိၣ်ဒၣ်ဝဲလၢ website အပူၤ, တနီၤကဟဲ direct ဝဲဒၣ်လၢ ပှၤကဲဒိၣ်ကဲထီတၢ်မၤစၢၤ support ဝဲဒၣ် party တဖုလၢအစဲးဝဲဒၣ် ခိၣ်နၢ်တဂၤလၢအစဲးဝဲဒၣ် ဒ်သိးပထံၣ်ဒ်အသိးန့ၣ်မးနီၤ. ခီၣ်ထံးဒုးဖျါသးလၢ Donald Trump ဒီး Elon Musk ဒုး ထံဆးလီၤ. ဘၣ်ဆၣ်သနာ်က့ ခဲအံၤတထံဆးဒိၣ်ဒိၣ်လၢၤဘၣ် မုၢ်ကီၢ်သ့ၣ်နီၤ. ဒီး ဖျါသးလၢ JD Vance မးနီၤ. JD Vance န့ၣ် အဝဲလၢကီၢ်ခိၣ်ခံလၢအမဲရကၤန့ၣ်မးနီၤ, အဝဲတစဲးဝဲဒၣ် Elon Musk ဘၣ် အတၢ်ဟူးတၢ်ဂဲၤန့ၣ် စးထီၣ်ဝဲဒၣ်လၢ ပတဲတ့ၢ်မးလၢ စးထီၣ်ဝဲဒၣ်လၢ Donald Trump ထီၣ်ဝဲဒၣ်လၢဟံၣ်ဝါပူၤ 20 နီၤခိၣ်လံ ဒီးစးထီၣ်မၤတၢ်ဖံးတၢ်မၤန့ၣ်န့ၣ် ပထံၣ်လီၤသမူတကိးသ့ၣ် Elon Musk အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပှၤအမဲရကၤထံဖိကီၢ်ဖိနီၤတူၢ်တန့ၢ်ဘၣ်. ဒီးတနီၤနီၤဒီးထံၣ်ဝဲဒၣ်လၢမ့ၢ်တၢ်လၢအဘၣ်လီၤ, တနီၤနီၤဒီးထံၣ်ဝဲဒၣ်လၢတဘၣ်ဘၣ်. Anyway ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကတဲလၢခဲခဲန့ၣ် အလီၤဖးလံမးနီၤ. JD Vance တဲဝဲဒၣ်လၢအနီၢ်ကစၢ်လၢ လါမ့ၤနီၤ ခဲကတလါ April မ့ၤတဝး မ့ၤအလၢာ်ဧါ ဖဲန့ၣ် executive လါမ့ၤလီၤ. ဒ်လဲၣ်ဒ်လဲၣ်န့ၣ် Elon Musk န့ၣ် ကဘၣ်ဟးထီၣ်ဝံၤလီၤ, ကဘၣ်ဟးထီၣ်ဝံၤလၢ အဝဲဒၣ် အလီၢ်အလၤ အ department အမူဒါလၢအမၤဝဲဒၣ်လၢ DOGE မးနီၤ, ကဘၣ်ဟးထီၣ်ဝဲဒၣ်န့ၣ်လီၤ. သနာ်က့န့ၣ် တမူတကိးသ့ၣ် Elon Musk န့ၣ် အဝဲအိၣ်ဝဲဒၣ်ဒီးအ contract လၢ ဒ်သိးပတဲန့ၣ်နီၤ အဝဲဟီဒုဒီး ဒ်သိးလၢ တၢ်လၢ DOGE department ဟီဒုန့ၣ် အကဲပှၤဒုးအိၣ်ထီၣ်ဝဲဒၣ်လီၤမးနီၤ, တမ့ၢ်လၢအအိၣ်ပာ်ဝဲဒၣ်လၢညါလၢပျၢၤလၢ အဝဲဒၣ် အမဲရကၤတၢ်စံၣ်စိၤပူၤ အဝဲဒၣ်အမဲရကၤပှၤမၤထံရူၢ်ကီၢ်သဲးအ program အကျါလၢညါလၢပျၢၤတမ့ၢ်ဘၣ်မးနီၤ. ခီဖျိသးလၢ Donald Trump ဟဲဝဲတဘျီညါအံၤဒီး တၢ်ကပှဲၤက့ၤဝဲဒၣ်တၢ်သိၣ်တၢ်ကျါ ပှၤအီၣ်ဘျံးအီၣ်ဘျၣ် ပှၤအီၣ်ကျိၣ်အီၣ်စ့ မနုၤမတၤဖီခိၣ်န့ၣ်ဒီး idea ဒ်န့ၣ် ဟဲသးလၢ idea န့ၣ် ဟဲသးလၢ Elon Musk မးနီၤ, နပဒိၣ်တဒူၣ်န့ၣ် ဒီဒူၣ် နအိၣ်မၤတၢ်တဖံးတၢ်တမၤတၢ်, မၤတၢ်တမၤတၢ် အီၣ်ကျိၣ်အီၣ်စ့ မနုၤမတၤ ဒီးထံဆး နလဲၤပှဲၤနလဲၤမၤဒံး, ဒီးဒုးအိၣ်ထီၣ်ဝဲဒၣ် DOGE တဖုဒီး အဝဲဒၣ် department န့ၣ်ဒီး ပှၤမၤတၢ်ဖိ ဒီးစးထီၣ်ကျီတဲာ်ဝဲဒၣ်တၢ်မၤစၢၤ, တၢ်မၤစၢၤသ့ၣ်ကျီတဲာ်သ့ၣ်တဖၣ်န့ၣ် တုၤခဲကဲတဝံၤဒံးဘၣ်. ဒီးပနၢ်ဟူဝဲဒၣ်လၢ Harvard University န့ၣ် အကဘီ 2.2 billion န့ၣ် အဝဲဒၣ် Donald Trump ခၢၣ်ဒီးဝဲဒၣ်လံနီၤ. အဃိသတးဒီး ပသ့ၣ်ညါဝဲဒၣ်လၢ DOGE department ဒီး ကဘၣ်ရှဲက့ၤ ကဘၣ်ဆဲးက့ၤ ကဘၣ်ကွၢ်က့ၤဝဲဒၣ်ပဒိၣ်ပှၢ်ကျိၣ်စ့သ့ၣ်တဖၣ်န့ၣ်န့ၣ်, ဒီးကျီဝဲဒၣ်တနီၤဒီးကဘၣ် ကျီတဲာ်ဝဲဒၣ်တၢ်မၤစၢၤသ့ၣ်တဖၣ်တနီၤနီၤဒီးအကဘၣ် တနီၤနီၤဒီးအတဘၣ်စ့ၢ်ကီးဘၣ်. မ့ၢ်ဒီးထံကီၢ်လၢအလဲၤထီၣ်လဲၤထီန့ၣ် ကိးလီၤသးလၢ super power country ဒီး အဝဲဒၣ် technology ထံကီၢ်လၢနအဲၣ်ဒိးလဲၤဝဲဒၣ်လၢပှၤမဲာ်ညါန့ၣ် နကဘၣ်ဘျၢလီၤကျိၣ်ဘျၢလီၤစ့လၢဘၣ်ဃးလၢ research နီၤ စဲအ့ၣ် မ့ၢ်မနုၤဧါ မ့ၢ်မတၤ တၢ်လၢနက success ဝဲဒၣ်တၢ်တခါခါန့ၣ် ဆိကတၢၢ်နကဘၣ်မၤဝဲဒၣ် research နကဘၣ် test ကွၢ် နကဘၣ်မၤကွၢ် နကဘၣ်စမ်းကွၢ် တၢ်သ့ၣ်တဖၣ်န့ၣ် လၢာ်က့လဲၤလဲၤလီၤ. ဘၣ်ဆၣ်န့ၣ် research အဂီၢ်န့ၣ် စဲအ့ၣ် အဝဲဒၣ်စဲအ့ၣ် research တၢ်မနုၤမတၤဝဲၤကျိၤဒီဒူၣ်ဒီထၢ လၢ Donald Trump ကျီတဲာ်ဝဲဒၣ်စ့သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ်န့ၣ်ဒုးမ့ၢ်ဝဲဒၣ် နဘၣ်နၢ်ပၢၢ်ရှဲရှဲလီၤ မ့ၢ်ဝဲဒၣ် the first step လၢ နကလီၤတဖိးမ့ၢ်နီၤ. အဝဲန့ၣ် နတၢ်လဲၤထီၣ်လဲၤထီ န development နထံကီၢ်လၢကလဲၤထီၣ်လဲၤထီ ဒ်သိးလၢပှၤအဂၤဂုာ်ကျဲးစၢးအသိးန့ၣ် ပှၤတရူးန့ၣ် နကွၢ်ဒိတရူး တမ့ၢ်ယပတြၢၤတရူးဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲ တၢ်ကစီၣ်န့ၣ် နမ့ၢ်ကနၣ်န့ၣ် နသ့ၣ်ညါလီၤ, နမ့ၢ်ကနၣ်နတသ့ၣ်ညါဘၣ် နမံခ့ဘၣ်နသး Donald Trump မ့ၢ်ဟံးထီၣ်ဝဲဒၣ်ဆီတဘ့ၣ်ကတဲနၤ this is cat ဘျီန့ၣ် အမၤဂၤ people လဲၣ် this is cat အဝဲဒၣ်ဆီကဲထီၣ်သၣ်မံညီၤ ပှၤလံၣ်နၤပှဲၤမဲာ်နာ်က့န့ၣ် ဆီထံၣ်လၢ ဆီဒီတဘ့ၣ်နာ်က့န့ၣ် ပှၤမ့ၢ်တဲနၤလၢ cat န့ၣ် နဘၣ်ကိးလၢ cat လီၤ. Donald Trump မ့ၢ်ဟံးထီၣ် apple သၣ်တဖျၢၣ် this is banana လီၤန့ၣ် မၤဂၤ people ကျါန့ၣ် this is banana အပိၢ်စၢ်ကဲန့ၣ်မ့ၢ်ဒုး နကဲကဲန့ၣ် မ့ၢ်မးလီၤဒုး အကဲ န ပကတဲလဲၣ် နတသ့ၣ်ညါဝဲဒၣ်တၢ်လၢ အကဲထီၣ်သးလၢတၢ်ချၢသ့ၣ်တဖၣ်ဘၣ်မ့ၢ်နီၤ. ဒီး ခီဖျိသးလၢယတဲကဲဟီန့ၣ် တရူးန့ၣ် ခဲခဲန့ၣ် အဝဲစးထီၣ် take ဝဲဒၣ် place လၢဘၣ်ဃးလၢ soft power လၢတဘျီခါလၢအမဲရကၤ ဟံးဃာ်ဝဲဂၢၢ်ကျၢၤဒီး မုၢ်မဆါတနံၤညါအံၤန့ၣ် အမဲရကၤလဲၤဝဲဒၣ်န့ၣ် အကျါကျဲတဘိန့ၣ် ပာ်ဝဲဒၣ်ဒီး soft power လၢပှၤအါဂၤစံးပတြၢၤ ပှၤအါဂၤနာ်န့ၢ်အီၤ ပှၤအါဂၤအဲၣ်ဘၣ်အီၤဖီခိၣ်န့ၣ် ဘၣ်ဆၣ်သနာ်က့ဒီးစးထီၣ်ဝဲ အနီၢ်ကီၢ်ဒီး ပတတဲလၢအမဲရကၤသ့ၣ် ဒီတဘ့ၣ်ဘၣ်နီၤ ခဲခဲန့ၣ် တၢ်လိၣ်န့ၣ်လၢကီၢ်ခိၣ်တဂၤလီၤ ပမ့ၢ်တဲန့ၣ်မ့ၢ်နီၤ အဝဲမၤပံာ်ပူၤတၢ်ဒီးမၤဟးဂီၤတၢ်တုၤလၢစံးဘှီယဲခဲခဲန့ၣ်နီၤ ထံကီၢ်လၢလဲၤဘျၢလီၤကျိၣ်ဘျၢလီၤစ့ ထံကီၢ်လၢနာ်အီၣ်ဝဲဒၣ်စံးဘှီယဲ ထံကီၢ်လၢအဖီၣ်ဝဲဒၣ် US currency နီၤ သ့ၣ်တဖၣ်န့ၣ်န့ၣ် အတနာ်အီၣ်ဝဲဒၣ်အမဲရကၤစံးဘှါယ့လၢၤဘၣ် အတနာ်အီၣ်ဝဲဒၣ် နာ်အီၣ်အမဲရကၤတဘူၣ်လၢၤဘၣ် အဝဲသ့ၣ်စးထီၣ် withdraw က့ၤအစ့ withdraw က့ၤအထူ ပှၤမၤဝဲဒၣ် stock သ့ၣ်တဖၣ်န့ၣ် ပှၤမၤ trade သ့ၣ်တဖၣ် မ့ၢ်ပှၤမၤမနုၤမတၤ အိၣ်ဒီဒူၣ်ထၢသ့ၣ်တဖၣ်န့ၣ် အဝဲသ့ၣ်စးထီၣ်ထုးဝဲအသးကယီကယီ That's the sign that the America can feel မ့ၢ်နီၤ. ဒီးမ့ၢ်မၤဝဲဒၣ်ပိၢ်စၢ်ကဲအံၤမ့ၢ်နီၤ ဘၣ်ဆၣ်သနာ်က့ဒီး ခဲခဲအံၤဒီး ပကတဲဝဲဒၣ်လၢ တၢ်ကိးပူၤန့ၣ် ခီဖျိသးလၢခဲခဲန့ၣ် Elon Musk ဒီးအဝဲဒၣ် Donald Trump န့ၣ်က့န့ၣ် လီၤဖးလံ ဒီးတၢ်ဆီၣ်သနံးဟဲက့ၤလၢကမျၢၢ်ဖိ Elon Musk အမၤတၢ်ဖံးတၢ်မၤတခါအံၤ တမူတကိးသ့ၣ် ပှၤစူအီၤဒီဒူၣ်လီၤ. Local government တၢ်ကရၢကရိ ကၠိမနုၤမတၤ ကွၢ်လၢအဝဲမၤဟး မၤတဲာ်ဝဲဒၣ်ပှၤတၢ်မၤစၢၤသ့ၣ်တဖၣ်ဒီး တဘျီတခီၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤဝဲဒၣ်လၢ over limit မ့ၢ်နီၤ လဲၤဝဲဒၣ် တလၢဝဲဒၣ် sea red line cross ဝဲဒၣ် the line လံအဃိသတးန့ၣ်ဒီး ပှၤစူအီၤဒီဒူၣ်နီၤ. ဒီးလၢအကျါန့ၣ် အါစုအါဘျီလၢအဝဲမၤတၢ်န့ၣ်ကထံၣ်လီၤနီၤ. ဘၣ်မနုၤဃိလဲၣ် တၢ်နကဲသထ့ဒ်နကကဲတၢ်ကယဲၢ် ဘၣ်ဆၣ်သနာ်က့ တဘျီတခီၣ်န့ၣ် အဝဲထံၣ်ဧါ လိၣ်လိၣ်ဒ်သိးလၢအဟံးတၢ်စိတၢ်ကမီၤ အမၤတၢ်တမံၤမံၤန့ၣ် အဝဲဆိကမိၣ်ဝဲကဲန့ၣ် ဒီးမၤဝဲကဲန့ၣ် ဆၢတဲာ်ဝဲကဲန့ၣ် အဃိန့ၣ် Donald Trump တဲပလီၢ်တဘျုးဘျီလံလၢ နၤန့ၣ်မ့ၢ်နီၤ နမူနဒါအိၣ်လၢနကဘၣ်ပှဲၤတၢ် နကဘၣ် investigate ဘၣ်ဆၣ်သနာ်က့န့ၣ် တၢ်ဆၢတဲာ်န့ၣ် နမၤတသ့ဘၣ်နီၤ. တၢ်ဆၢတဲာ်န့ၣ် အိၣ်ဝဲဒၣ်လၢပဝဲဒၣ်လီၤ. စံးကီၢ်ခိၣ်တၢမ့ၢ်ဂ့ၤ ကီၢ်ခိၣ်ခံမ့ၢ်ဂ့ၤ မ့ၢ်ဆၢတဲာ်မးဒီးနမၤကသ့လီၤ. မ့ၢ်တဆၢတဲာ်န့ၣ် နအဲၣ်ဒိးမၤန့ၣ်က့ နမၤတသ့ဘၣ်. ခီပညီနအိၣ်လၢတၢ်ဖီလာ်နီၤ ခီပညီ ပှၤမ့ၢ်တဲနၤမၤမးနမၤသ့ကဲန့ၣ်မ့ၢ်နီၤ. ဘၣ်ဆၣ်န့ၣ် အါစုအါဘျီဒီး Elon Musk ခီဒုဒီး အဝဲ တလၢနီၤ နကွၢ်တၢ်အိၣ်ဖှိၣ်ပူၤ ပှၤဆ့ၣ်နီၤကိးဂၤ အိၣ်ဒီးတၢ်ပာ်လုၢ်ပာ်ကး အဝဲဆၢထၢၣ်တဂၤလီၤ. ဟဲကွဲပၠးဒီးအဖိလၢ Oval Office န့ၣ် ပှၤဝ့ၤဖးဒီဒူၣ် မ့ၢ်တဲလၢကြၢးတကြၢးဘၣ် ဘၣ်မနုၤဃိလဲၣ် မ့မ့ၢ်လၢကီၢ်ခိၣ်အဖိဒု ကကိညါဒံးမ့ၢ် အဝဲဒုတမ့ၢ်ကီၢ်ခိၣ်က့ဘၣ် အတမ့ၢ် foreign minister က့ဘၣ် အကဲဝဲဒၣ် department လၢတၢ်တ့ထီၣ်တစိၢ်တလီၢ်လၢ ကဘၣ်ပှဲၤဝဲဒၣ် ကီၢ်အမဲရကၤပဒိၣ်ပှၢ်ကျိၣ်စ့ထဲးသ့ၣ်မနုၤနၤသ့ၣ်မ့ၢ်နီၤ. ဒီးအဝဲလဲၤကွဲပၠးအဖိဒီးအဖိတဂၤန့ၣ် ကတိၤတၢ်သုနၢ်ဟူဧါ လၢအပူၤကွံာ် You are not a president တဲဝဲဒၣ် My dad is a president, you need to go away နီၤ. လၢပှၤလၢအက့ၤ ပှၤလၢ influence လၢအဝဲသ့ၣ်က့ၤမၤက့ၤဝဲဒၣ် video က့ၤဖီၣ် က့ၤဘှါက့ၤဝဲဒၣ်တၢ်ကလုၢ်သီၣ်မ့ၢ်နီၤ ကီၢ်သီၣ်တသီၣ်ရှဲန့ၣ် အဝဲသ့ၣ်က့ၤဘှါက့ၤ ဒီး Donald Trump န့ၣ် ကွၢ်ဝဲ ကွၢ်ဝဲဃဲဃဲလံမ့ၢ်နီၤ ကွၢ်ဃဲဃဲလၢအခီၣ်ထံးဒ် ပတြၢၤဝဲဒၣ်မး အဝဲဒၣ် Elon Musk လီၤ ဆံးဆးကနးပှၤဝဲအံၤလီၤနီၤ ကဟဲက့ၤမၤန့ၢ်က့ၤပကျိၣ်ပစ့ ကဟဲက့ၤကဒါက့ၤဒီဒူၣ်ဒီထၢ ခဲခဲအလဲၤဝဲပှဲၤလါလီၤ ခံလါသၢလါလီၤ ခဲခဲခဲကအုတလါန့ၣ် JD Vance တဲဝဲဒၣ် Elon Musk have to go away လီၤ. ဒ်လဲၣ်လၢကဘၣ်ဟးထီၣ်လီၤ အိၣ်တသ့လၢၤဘၣ်. ဒီးတၢ်ဖံးတၢ်မၤလၢအမၤတ့ၢ်သ့ၣ်တဖၣ်မ့ၢ်ကမၤကၢ်လီၤ. ဘီဒ်န့ၣ် အဝဲ ဘၣ်မနုၤဃိလဲၣ် အဝဲအ contract န့ၣ် အိၣ်တုၤဝဲဒၣ်လၢခဲမုၢ်ဟိမ့ၢ်နီၤ ခံနံၣ်အတီၢ်ပူၤန့ၣ် အဝဲကဘၣ်မၤဝဲဒၣ် DOGE အတၢ်ရဲၣ်တၢ်ကျဲၤ အဝဲအတၢ်ဖံးတၢ်မၤသ့ၣ်တဖၣ်လၢကဘၣ်ပှဲၤဝဲဒၣ်ကျိၣ်စ့သ့ၣ်တဖၣ်န့ၣ် သနာ်က့ဒီး ခဲခဲန့ၣ် ခီဖျိသးလၢအ့ၣ်လိာ်သးကံကဲလီၤ နီၢ်ကီၢ်န့ၣ် အ့ၣ်လိာ်သးဖးယံာ်လံ ခီဖျိသးလၢတၢ်တပာ်ဖျါအီၤဘၣ် သနာ်က့ဒ်လဲၣ်ဒ်လဲၣ်ဒီး JD Vance တဲဝဲဒၣ်လၢကစၢ်ဖီခိၣ်န့ၣ်ဒီး မ့မ့ၢ်ဒ်န့ၣ်ဒီး အဝဲတၢ်ဖံးတၢ်မၤလၢအိၣ်လီၤတဲာ်သ့ၣ်တဖၣ်ဒီး အဝဲဒၣ် Elon Musk မ့ၢ်တအိၣ်လၢၤဘၣ်ကမၤကၢ်လီၤ. Elon Musk တဲဝဲဒၣ်သးမ့ၢ်ဟးထီၣ်နာ်က့န့ၣ် သးကကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်သ့ဒံး မ့ၢ်လိၣ်တၢ်မၤစၢၤ idea ဘၣ်မနုၤဃိလဲၣ် idea သ့ၣ်တဖၣ်န့ၣ် စးထီၣ်သးအခီၣ်ထံး Elon Musk လီၤ. လၢတၢ်ပှဲၤကျိၣ်ပှဲၤစ့မနုၤမတၤအၢ တၢ်နုၤနၤ အနီၢ်ကီၢ်န့ၣ်ဟီဒ်န့ၣ် ဒ်သိးပတဲန့ၣ် တၢ် this is pay to play မ့ၢ်နီၤ pay to play အဝဲ pay ဝဲလံန့ၣ် ကဘၣ် play ဝဲဒၣ် က့ဒ်ဟဲက့ၤလံ ဘၣ်ဆၣ်န့ၣ် တမူတကိးသ့ၣ် အဝဲဒၣ် Elon Musk န့ၣ် အဝဲကဲဝဲဒၣ်ပှၤအရ့ဒိၣ်မးတဂၤခဲခဲအံၤလၢအမဲရကၤအကီၢ်ပူၤန့ၣ် Donald Trump ဒီၣ်တဲာ်ဝဲဒၣ်တၢ်မၤသကိးဒီး Lockheed Martin လၢတၢ်တ့ထီၣ်ဝဲဒၣ် ကဘီယူၤ တၢ်တ့ထီၣ်မျိာ် တၢ်တ့ထီၣ်ယူၤဒူၣ် တၢ်ဘၣ်ဃးလၢ university သ့ၣ်တဖၣ်န့ၣ်မ့ၢ်နီၤ. လၢ Elon Musk ခီဒုန့ၣ် အဝဲ ပကတဲလၢအဟံးပာ် contract န့ၣ် ဟီဒုလၢအပူၤကွံာ်န့ၣ် အိၣ်ဘၣ်ဆၣ်သနာ်က့တအါထဲန့ၣ်ဘၣ်လၢ Joe Biden အစိၤန့ၣ် စးထီၣ်ဖဲလၢ Donald Trump ဒီးအီၤမၤသကိးတၢ်ဖီခိၣ်ဒီး contract သ့ၣ်တဖၣ်န့ၣ် အဝဲလဲၤလီၤက့ၤဝဲဒၣ်လၢစုပူၤအါမ့ၢ်နီၤ. အဝဲကစးထီၣ်ကွၢ်ထွဲဝဲဒၣ်ဘၣ်ဃးလၢကီၢ်အမဲရကၤ defense အဝဲဒၣ် defense မ့ၢ်နီၤ အဝဲဒၣ်သုး တၢ်ပီးတၢ်လီတၢ်စုတၢ်ဝဲၤတၢ်ဒီသဒၢ ပတုၤလဲၤထီၣ်ဝဲဒၣ်လၢ အဝဲဒၣ်မူကပိာ်လိၤသ့ၣ်တဖၣ်န့ၣ်ဒီး Elon Musk ဟံး contract ဒီးတ့ထီၣ်န့ၢ်ဝဲဒၣ်မနုၤတ့ထီၣ်မတၤအုးသ့ၣ်တဖၣ်န့ၣ်မ့ၢ်နီၤ မၤဝဲဒၣ် technology သ့ၣ်တဖၣ်န့ၣ် ဒီးအဝဲရ့ဒိၣ်ဒံးစ့ၢ်ကီး သနာ်က့ Elon Musk တဲဝဲဒၣ်လၢ ယမ့ၢ်ဟးထီၣ်ဒၣ်ကယၢၤနာ်က့န့ၣ် အဝဲယဟ့ၣ်ကူၣ်ဟ့ၣ်ဖးသ့ဒံးမ့ၢ်နီၤ. ဒီးမ့ၢ်ကဲန့ၣ် မတၤကမၤက့ၤဝဲဒၣ်လီၤ ဒီးဒ်သိးပတဲန့ၣ် အဝဲ JD Vance တဲဝဲဒၣ် ပှၤလၢအအိၣ်လီၤတဲာ်သ့ၣ်တဖၣ်န့ၣ် ကမၤက့ၤဒၣ်ဝဲ ပျဲလီၤမ့ၢ်နီၤ. အဝဲန့ၣ်န့ၣ် လၢတဘျီတခီၣ်အဝဲ cross ဝဲဒၣ် the line အါတလၢ တဘျီတခီၣ်န့ၣ် မ့ၢ်အပတီၢ်န့ၣ် ထီန့ၢ်ဝဲဒၣ်ကီၢ်အမဲရကၤ ဒ်သိးပတဲန့ၣ်မ့ၢ်နီၤ. တဘျီတခီၣ်ဝဲတၢ်ဟူးတၢ်ဂဲၤန့ၣ် နကထံၣ်ဝဲဒၣ်လီၤ အဝဲတၢ်န့ၣ် ပှၤအါဂၤ ဟီၣ်ခိၣ်ဒီတဖျၢၣ်ကွၢ်ဝဲဒၣ်တၢ်န့ၣ် မ့ၢ်ကီၢ်ခိၣ်ဂ့ၤဖဲလဲၣ်ဂၤလီၤ ကီၢ်ခိၣ်ခံဂ့ၤဖဲလဲၣ်ဂၤလီၤ. ဒီးအဝဲလဲၤတထံၣ်န့ၣ် မၤက့မၤက့ ပျးက့မၤအၢမနုၤမတၤ အဃိန့ၣ် JD Vance တူၢ်တန့ၢ်ဘၣ် အဃိန့ၣ် နကဘၣ်ဟးထီၣ်လီၤ. ဒီး Elon Musk ကဟးထီၣ်ဒၣ်ကစီဒီ သနာ်က့မ့ၢ်လိၣ်တၢ်ဟ့ၣ်ကူၣ်ဟ့ၣ်ဖးန့ၣ် တဲဝဲဒၣ်ဟ့ၣ်ကူၣ်ဟ့ၣ်ဖးသ့ဝဲဒၣ်န့ၣ်လီၤ. Trump နာ်က့န့ၣ် တၢ်ဆီၣ်သနံးအီၤစ့ၢ်ကီး ဒီး ဒီး Trump တဲစ့ၢ်ကီးဝဲဒၣ်လၢ မ့ၢ်နတၢ်ဖံးတၢ်မၤအါစုအါဘျီန့ၣ် န cross ဝဲဒၣ် the line တလၢနၤ နမူဒါအိၣ်လၢ ပမ့ၢ် order နၤ ပမ့ၢ်မၤနၤဘၣ် နမၤသ့လီၤ ခီပညီ နမၤတၢ်ဆၢတဲာ်တသ့ဘၣ် အဝဲန့ၣ်န့ၣ် ဟီဒီး Elon Musk ယက့အိၣ် ယကဲသထ့မ့ၢ်ဧါ ယအဲၣ်ဒိးမၤယကဲအံၤဒီးမနုၤမတၤ ဒီးမ့ၢ်ဘၣ်ကွၢ်ခံဂၤအံၤ တၢ်ရ့လိာ်သးလၢ Elon Musk ဒီး Donald Trump န့ၣ် တၢ်ဘျုးတၢ်ဖှိၣ်လဲၤလဲၤနီၤ သမူသကိးသ့ၣ်နီၤ မ့ၢ်ကွၢ်လၢရ့လိာ်သးကဲဘူး ဒီးအိၣ်ဝဲဒၣ်ဒီးတၢ်ဖံးသကိးမၤသကိးလၢလီၤတံၢ်န့ၣ် တအိၣ်စ့ၢ်ကီးဘၣ် အဝဲလၢညါတဘၣ်လိာ်သးကံဘၣ် Elon Musk တစဲး Donald Trump ဘၣ် Elon Musk တစဲး Donald Trump ဘၣ် စးထီၣ်ခဲခဲအံၤလီၤ အဝဲအဲၣ်ဒိးသ့ၣ်ညါဝဲ အသ့ၣ်ညါဝဲတၢ်လၢ Trump န့ၣ် အသးန့ၣ် မၤသးဒ်လဲၣ်နီၤ နကဘၣ်လိၤလဲၤအီၤဒ်လဲၣ် နကဘၣ်မၤဒ်လဲၣ်နီၤ တၢ်ခဲလၢာ်န့ၣ် မၤနံၤလီၤ Elon Musk မၤစၢၤကံကဲတဘျီညါလၢအနၢၤတၢ်ဖးန့ၣ် ပၣ်ဃုာ်စ့ၢ်ကီးက့ သမူသကိးသ့ၣ်နီၤ ဘၣ်မနုၤအဃိလဲၣ် လဲၤလၢကီၢ်တဘ့ၣ် လဲၤလၢ state တဘ့ၣ်တဘ့ၣ် မၤမနုၤမၤမတၤ ဒီးပှၤထံၣ်ဝဲဒၣ် ပှၤအါဂၤ အမဲရကၤထံဖိကီၢ်ဖိနာ်က့န့ၣ် အါတက့ၢ်အီၤဒီး အဲၣ်ဒိးထံၣ်ဝဲတၢ်ဆီတလဲမၤသးလၢကီၢ်အမဲရကၤက့နီၤ ဒီးမၤမၤဟီဒီး ဒ်သိးလၢတဲအသိးဒီးတမ့ၢ်လၢၤက့ဘၣ် မၤလဲၤမၤက့ၤဒီး ကဲထီၣ်က့ၤဝဲဒၣ်လၢ recession ကဲထီၣ်က့ၤဝဲဒၣ်လၢ the Great Depression စးထီၣ်အသး ဒီး အဂၤတမံၤ စးထီၣ်လၢ Elon Musk မၤဘၣ်ဘျးအသးဒီး Donald Trump အထံရူၢ်ကီၢ်သဲး အမဲရကၤထံရူၢ်ကီၢ်သဲးန့ၣ် အဝဲနာ်က့န့ၣ် အ credit လီၤက့နီၤ အစံးဘှါယံဘၣ်ဒိက့ ဘၣ်မနုၤအဃိတၢ် အမဲရကၤထံဖိကီၢ်ဖိဒီဒူၣ်ဒီးဟီၣ်ခိၣ်ချၢဒီတဖျၢၣ်နီၤ တမ့ၢ်လၢအမဲရကၤထံဖိကီၢ်ဖိဘၣ် ထံဂုၤကီၢ်ဂၤနာ်က့န့ၣ် တဘၣ်သူၣ်ဘၣ်သးဝဲဒၣ်လၢ Donald Trump ဟးဒိလီၤပှၤခိၣ်တဂၤဂၤ ဟးကျိၤလီၤပှၤခိၣ်တဂၤဂၤ တၢ်လၢအတဲဝဲပှၤကဘၣ်မၤနီၤ ပှၤမ့ၢ်တမၤဘၣ်ဒီး ကဲကဲန့ၣ် သူၣ်ဂဲၤဖးခူ ပှၤတစဲးဝဲဖီခိၣ်န့ၣ်ဒီး ပှၤတစဲးဝဲသ့ၣ်ဒီဖုဒီဂီၢ်လီၤ. ခဲခဲန့ၣ် လၢခိၣ်နၢ်တဂၤဂၤဖိလီၤနီၤ အဝဲဒၣ် အမဲရကၤလီၤဖးက့ၤဒီးသိၣ်မှံၤ အမဲရကၤလီၤဖးက့ၤဒီး neighbor country အမဲရကၤမ့ၢ်ဂ့ၤ Mexico မ့ၢ်ဂ့ၤနီၤ တၢ်န့ၣ်ဒီးအိၣ်မူတကိးအီၣ်တကိးဒီးမၤဒ်သိး မ့ၢ်ဘၣ်ဘှီတစဲးတမှဲဒီးတဲလိာ်သးဒီးဘှီကသ့ တသ့ဘၣ်နီၤ အဝဲန့ၣ်အဲၣ်ဒိး ဘၣ်မနုၤဃိလဲၣ် တၢ်လၢပှၤမၤတသ့ဘၣ်န့ၣ် သးမၤသ့သးကမၤပျးဒီးမၤပျးဝဲဒၣ်ဒီး စးထီၣ်ထံၣ်ဘၣ်ကယီယီလံ ဟဲဆၢထီၣ်ကဲလဲၣ် တဒွးဘၣ်လီၤ. အဃိန့ၣ် Elon Musk လူၢ်ဝဲစဒၣ် money ဒီဒူၣ်ညါနီၤ Elon Musk န့ၣ် ဒွးဝဲယ့လီၤဝဲဒၣ်န့ၣ် ဟီဒီးအကကွဲၢ်ခံကယၤသၢကယၤသနာ်က့တုၤလၢစံးဘှါယံဘၣ်ဒိကဲကဲန့ၣ် အကကွဲၢ်လၢအကလီၢ်ဒ်သိးပတဲမ့ၢ်နီၤ လၢအကလးလၢအကလီၢ်ဒီးကဟဲဒ်ဆူမဲာ်ညါဒ် သနာ်က့အဝဲဒၣ် ပတဲတ့ၢ်မးလၢအမ့ၢ်တဟူးတဂဲၤဝဲဒၣ်လၢတၢ်ဖံးတၢ်မၤလၢ ပၣ်ဃုာ်ပၣ်ဂီၢ်ဒီးအမဲရကၤထံရူၢ်ကီၢ်သဲးဘၣ်သ့ၣ်မ့ၢ်ပှၤကဟဲက့ၤအါပ့ၤထီၣ် ကအါထီၣ်က့ၤဧါနီၤ Elon Musk ဆိၣ်ဝဲဒၣ်တဲဝဲဒၣ်အဝဲ Donald Trump အပှၤမ့ၢ်နီၤ သ့ၣ်တဖၣ်န့ၣ်န့ၣ် လၢတလိၤသူဘၣ် အဘူးကတၢၢ်အဝဲဘၣ်ဃးဝဲဒၣ်လၢ Carnival Peter လၢအကွဲးဝဲဒၣ်လံာ် ဘၣ်ဃးဝဲဒၣ်လၢအကဲဝဲဒၣ် Donald Trump အပှၤဟ့ၣ်ကူၣ်တၢ်တဂၤစ့ၢ်ကီးမ့ၢ်နီၤ ဘၣ်ဃးလၢ Donald Trump မၤဝဲဒၣ် trade war ခဲန့ၣ်နီၤ Elon Musk တဲအီၤဆါဆါ အဝဲတဲ Elon Musk ဆါဆါလီၤ Elon Musk တဲအီၤလၢ နသုမၤဒီး trade war ဘၣ်မနုၤဃိလဲၣ် ခဲခဲန့ၣ် trade war အဃိန့ၣ် Elon Musk စံးဘှါယံဘၣ်ဒိ ဒီးတၢ်ထံၣ်န့ၣ်ဖးန့ၢ် ဖးဆးညါ အဃိန့ၣ်တဲ Donald Trump န့ၣ် Donald Trump တကနၣ်ဘၣ်မ့ၢ်နီၤ တအဲၣ်ဒိးဟ့ၣ်ဂံၢ်ဘါဝဲဒၣ် Donald Trump ကဘၣ်မၤဒၣ် trade war ဒီးသိၣ်မှံၤ country သ့ၣ်တဖၣ်အံၤဘၣ် အဃိန့ၣ်ဒီး Donald Trump တကနၣ်ဘၣ် Donald Trump မၤလီၤ Donald Trump နာ်က့ အအိၣ်ဒီးအပှၤဟ့ၣ်ကူၣ်တၢ်လၢကပၤတဂၤလၢ နကဘၣ်မၤလီၤ နကဘၣ်မၤက့က့ အဃိန့ၣ် Elon Musk ဒီးတမျိုးလၢတဂၤတမျိုးသနာ်က့ဒီးလၢ finally Donald Trump choose ဝဲဒၣ်လၢ trade war လီၤ. အဝဲ Donald Trump န့ၣ် အဲၣ်ဒိးနၢၤတၢ် အဲၣ်ဒိးနၢၤအီၣ်ပှၤညီကိးဂၤဒဲး မနုၤမတၤမ့ၢ်နီၤ အဃိသတးန့ၣ်ဒီး စးထီၣ်ဘၣ်ဝဲလံဒီးအၢၣ်လီၤဝဲဒၣ်လံလၢကဘၣ်မၤအဃိဒီး အဝဲဒၣ် Elon Musk နာ်က့ ဘၣ်ဒိနီၤ လဲၤတဲဘၣ်လီၤဒီး ပတဲတ့ၢ်မးလၢတၢ်ဘၣ်ဂုာ်န့ၣ် အါထီၣ်အါထီၣ်လၢလီၢ်ခံကတၢၢ်န့ၣ်ဒီး လီၤဖးဝဲဒၣ်လံ ပဘၣ်တဲလၢလီၤဖးလီၤနီၤ အဃိန့ၣ် ခဲကဲန့ၣ် ပဘၣ်ကွၢ်လၢ Elon Musk န့ၣ် အဝဲ ကဟးထီၣ်ဝဲဒၣ်လၢတၢ်ဖံးတၢ်မၤလၢ Dogecoin အပူၤန့ၣ်လီၤ. Elon Musk တဲဝဲဒၣ်လၢ နပှၤတရၢန့ၣ်မ့ၢ်နီၤ အဲၣ်ဒိးတဲ Donald Trump အပှၤ စုထံခီၣ်ထံးမၢအီၣ်ဆၢၣ်သၢတရၢန့ၣ်မ့ၢ်နီၤ ခိၣ်နူာ်တအိၣ် ခိၣ်ကျီတအိၣ် အိၣ်ဒီး certificate အိၣ်ဒီး degree အိၣ်ဒီး master မၤတၢ်တသ့နီတမံၤနီၤ မၤတၢ် ပကတဲလဲၣ် တနၢ်ပၢၢ်ဘၣ်ဃးတၢ်နီတမံၤဘၣ်မ့ၢ်နီၤ တ့တၢ်မနုၤကဲထီၣ်လဲၣ် ယူၤတူၢ်တဖျၢၣ်ကဲထီၣ်ဘၣ် ကါတခိၣ်တကဲထီၣ်ဘၣ် အဝဲအံၤဖျါသးလၢ အကဲမ့ၢ် engineer ဟီ မ့ၢ်အကဲစဲအံၤ billionaire ဟီ သ့ၣ်ညါမ့ၢ်နီၤ မၤဝဲဒၣ်သ့ဒီးပၢၢ်တုၤလၢ အဝဲဒၣ် SpaceX မနုၤမတၤအိၣ်လဲၤထီၣ်လၢမူပူၤလီၤ ဘၣ်ဆၢသၢအီၣ်တၢ်မ့ၢ်နီၤ သနာ်က့ဒီး ပှၤတ့ဝဲဒၣ် ယူၤတူၢ်လဲၤထီၣ်လၢမူကပိာ်လိၤဃီန့ၣ် အတအိၣ်ထဲ Elon Musk ဘၣ် အိၣ်တဘျုးဖုညါ ကိးမုၢ်နံၤဒီဒိၣ်ထၢညါ သနာ်က့ခဲခဲဒီး ပသ့ၣ်ညါဒီးမၤသးပှၤတ့ဝဲဂ့ၢ်အါလၢ SpaceX မ့ၢ်နီၤ ဖဲအဝဲဒၣ်တနံၤညါလီၤ ပထံၣ်ဘၣ်တၢ်ကစီၣ်ပာ်ဖျါဝဲဒၣ်လၢ အဝဲဒၣ် Jeff Bezos လၢအကဲဝဲဒၣ် Amazon owner နီၤ ကဲဝဲဒၣ်သထ့ခံဂၤတဂၤလၢကီၢ်အမဲရကၤန့ၣ် အဝဲ လဲၤထီၣ်စ့ၢ်ကီးဝဲဒၣ် Blue Origin အယူၤတူၢ်တဖျၢၣ်က့ ပှၤလဲၤထီၣ်လၢ လဲၤထီၣ်ဟးလိာ်ကွဲကွၢ်ဒီးတၢ်လၢဟီၣ်ခိၣ်အချၢမ့ၢ်နီၤ ကွၢ်လီၤကၠိတၢ်န့ၣ် အကံလိတကယၤဘျဲၣ် ဖဲဖဲန့ၣ် ပိာ်မုၣ်လဲၤလဲၤ အိၣ်ထဲပှၤမံၤဒိၣ်ပှၤသးဝံၣ်တၢ် ပှၤဒိတၢ်ဂီၤမူ Hollywood ပှၤကျိၣ်စ့အိၣ်လီၤမ့ၢ်နီၤ လဲၤထီၣ်ဟးကွၢ်ဝဲဒၣ်အဝဲ တနံၤညါဒၣ် အဝဲပာ်ဖျါစ့ၢ်ကီးဝဲဒၣ်တခါ ဒီးဖဲဖဲန့ၣ် အဝဲပကတဲလဲၣ် ဒီးဖဲဖဲန့ၣ် အဝဲပဒိၣ်နီၤ အဝဲဒၣ် Donald Trump အပဒိၣ်အပှၤသ့ၣ်တဖၣ်န့ၣ် ကတဲခိၣ်က့ၤဒၣ် Elon Musk န့ၢ်ဟီမ့ၢ် နတ့ကါမတၤဒုသ့လီၤနီၤ မုၢ်မဆါတနံၤညါအံၤ န Tesla မနုၤမတၤတဂၤန့ၣ် နလဲၤဟံးန့ၢ်တၢ်က့အခီလၢ Taiwan လၢတရူးကီၢ်လၢမနုၤ battery ဘီန့ၣ် နဟဲက့ၤထီထီၣ်လီၤဒီး နဒုးကဲထီၣ်လၢကါဒီး နဆါအီၣ်လီၤ ဒီးတမ့ၢ်လၢနကျဲသံလူသံလီၤ အ့ၣ်လိာ်သးတခိၣ်လိာ်သးအါယၤ အဖီခိၣ်န့ၣ် စံးဒၣ်န့ၣ်ဒီးလီၤတံၢ်လံ အဝဲဒၣ် Elon Musk ဒီး Donald Trump ဒုး လဲၤတကိးတၢ်တသ့လၢၤဘၣ် တဘျီခါဒုးဒီး Donald Trump လဲၤဆါန့ၢ်မီဝဲကါန့ၣ်နီၤ အဝဲ တဘျီခါဒုး promote န့ၢ်ဝဲဒၣ် promote န့ၢ်လိာ်သးကါ အဝဲန့ၣ်န့ၣ်ဒီး ပကကွၢ်ဆီကွၢ်ဒီး လၢလီၢ်ခံကတၢၢ် DOGE အတၢ်ဖံးတၢ်မၤန့ၣ် Elon Musk မ့ၢ်တအိၣ်လၢၤဘၣ်န့ၣ် မ့ၢ်အကလဲၤတုၤဝဲဒၣ်ဖဲလဲၣ် အကမၤဝဲဒၣ်ကသ့ဧါ ဘၣ်မနုၤအဃိလဲၣ် အဝဲ ပာ်ထီၣ်ဝဲဒၣ် Elon Musk ဒီးနာ်ဝဲဒၣ် Elon Musk လၢအခီၣ်ထံး သနာ်က့ဒီးခဲန့ၣ် တဘၣ်လီၤဖိးဒ့ဒီး စးထီၣ်အသးတခါလံနီၤ တမူတကိးသ့ၣ်ဒီး ကဟဲဒံးတဘျုးခါဒံး သုမ့ၢ်တဒၣ်သုကကွၢ် လၢအဝဲ Donald Trump အတၢ်ဖံးတၢ်မၤသ့ၣ်တဖၣ်အံၤအဖီခိၣ်မ့ၢ်နီၤ ဒီးပတတဲအီၤဒီး အဝဲတမ့ၢ်ကီးလၢပတဲအၢတဲသီဘၣ် သနာ်က့ဒီး အဝဲအံၤဟီဒီးတၢ်မၤသးနီၢ်ကီၢ်ကီၢ်လီၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢကီၢ်အမဲရကၤ အဆင်တပြေတဒိၣ်ဘၣ် ဒီးကမျၢၢ်နာ်က့ဒီး ဆန္ဒပြယဲဒီးသနာ်က့ဒီး Elon Musk တဂၤဟီဒီး ကမျၢၢ်ဖိဆန္ဒပြဒီးမၢစံၣ်လီၤ တၢ်ဟီစံၣ်အီၤန့ၣ် ဖးယံာ်လံ မ့ၢ်သ့န့ၣ် တၢ်မၢဟီ တၢ်ဟီစံၣ်နီၢ်ဆါလၢကီၢ်အမဲရကၤပူၤဒံး ဒီးတပတီၢ်ဟီဒီး အဝဲမ့ၢ်စံၣ်လီၤလၢ DOGE ပူၤအီၤန့ၣ် ဖျါသးလၢကမျၢၢ်ဖိအီၤဒီး အဝဲတၢ်ဆန္ဒပြသ့ၣ်ကလီကယၤတစဲးဖိ ပတသ့ၣ်ညါဘၣ် ပဘၣ်ကွၢ်ထွဲခံဒံးမ့ၢ်နီၤ လၢတၢ်ဆန္ဒပြအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး Elon Musk တဂၤန့ၣ်အဃိက့ အဃိဒီး Elon Musk မ့ၢ်ဟးထီၣ်လၢဘျီဒီး တမၤမူဒါလၢၤဘၣ်ဟီ ဒီးမ့ၢ်မၤဒံး မ့ၢ်ဟ့ၣ်ကွ့ၢ်ဖးဒံးအီၤဒ်ဒီး မ့ၢ်ကမၤသးဒ်လဲၣ်နီၤ ပဘၣ်ကနၣ်ထွဲခံဒီးကွၢ်ထွဲဝဲဒၣ်ခံတထံၣ်ကဒီးန့ၣ်လီၤ. အဃိသတးန့ၣ်ဒီး money is money, but money is not for everything, not all the time. တမ့ၢ်ဝဲဒၣ်တၢ်ခဲလၢာ်ခဲဆ့ တၢ်ဒီယုၢ်ဒီပျဲၤမၤတၢ်သ့စ့ၢ်ကီးဘၣ်နီၤ. တၢ်ကွံန့ၣ်မ့ၢ်တၢ်လၢအရ့ဒိၣ် တၢ်နၢ်ပၢၢ်မ့ၢ်တၢ်ရ့ဒိၣ် မၤသကိးတၢ်တၢ်ထံၣ်တဒ်သိး တၢ်ပညိၣ်တဒ်သိး တၢ်သးပလီၢ်ဒ်သိး နၤပာ်ထီၣ်ထီသးနၤယၤတဖျၢၣ်ယၤယၤတဖျၢၣ်လီၤဒ်န့ၣ် ကဲထီၣ်သးကဲလီၤ. သနာ်က့ဒီး အဝဲန့ၣ် ပကကွၢ်ထွဲဝဲဒၣ်ခံမၤသးကဲလဲၣ်နီၤ. Anyway ယဆိကမိၣ်သးလၢတၢ်ဆီတလဲကမၤထီၣ်ဒံးအသးတဘျုးခါဒံးလၢဆူမဲာ်ညါလၢကနၣ်လၢတၢ်ကစီၣ်အဆံးန့ၣ်ဖီခိၣ်န့ၣ်မ့ၢ်နီၤ. ဒီး trade war ခဲနာ်က့န့ၣ် တဝံၤဒံးဘၣ် သမူသကိးသ့ၣ် ပဘၣ်ကနၣ်ထွဲခံဒံးနီၤ. အဝဲ ကမၤဝဲဒၣ်တကယၤဝံၤ တကထိတကထိဝံၤတကလး သ့ၣ်ညါဘၣ်တရူးဒီးအမဲရကၤခံဘ့ၣ်မ့ၢ်နီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ယသးတဲတၢ်ဖုၣ်ဖုၣ်ဖိဒီး အိၣ်ပသံဒီး17 မံးနံး anyway အဝဲပ share န့ၢ်လိာ်သးဒီး မ့ၢ်တၢ်လၢအဂ့ၤလီၤ ပကသ့ၣ်ညါထွဲဝဲဒၣ်မ့ၢ်နီၤ project 2025 မ့ၢ်မနုၤမ့ၢ်မတၤလၢတၢ်မၤအီၤခဲခဲအံၤန့ၣ် ပကကွၢ်ဒံးဝဲဒၣ်တၢ်လွံၢ်နံၣ်တီၢ်ပူၤန့ၣ် ကမၤသးကဲလဲၣ် ခဲကပကထံၣ်လိာ်ဒီးသးလၢတၢ်ဒုးတၢ်ယၤတၢ်ကစီၣ်န့ၣ်လီၤ. တၢ်ဘျုး